ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါ August 14 သီ, 2023 ဒီးပကမၤလိသကိးလံာ်တၢကွဲးနီၣ်တၢ်အဆၢဒိၣ် 14 အဆၢဖိ 1 ပလၢ 17 န့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, တၢ်ဘျုးဒိၣ်မးလီၤ. နအံးထွဲကွၢ်ထွဲပှၤ, နပၢနဆှၢပှၤ, နဆိၣ်ဂ့ၤပှၤ, နလုၢ်အီၣ်လုၢ်အီပှၤ, နကဟုကယာ်ပှၤ, နတိစၢၤမၤစၢၤပှၤ, တၢ်ဘျုးဒိၣ်မးလီၤ. ဒီးကတီၢ်ဒီးနၣ်ရံၣ် ပအိၣ်ကတဲာ်ကတီၤပသးလၢပကမၤလိကစၢ်အကလုၢ်ကထါ, လုၢ်လီၤနသးမုာ်စီဆှံ, ပကအိၣ်ဒီးတၢ်နုာ်ပၢၢ်နၢ်ဘှါ, ပကဘၣ်ဆိၣ်ဂ့ၤဆိၣ်ဝါ, ပသးကစဲဘူးဒီးကစၢ်ယွၤအကလုၢ်ကထါ, တဘိယူၢ်ဃီလၢပကမၤလိအီၤ, ပကအဲၣ်အီၤ, ပကအိၣ်မူထွဲပိာ်ထွဲအီၤကသ့န့ၣ်, မၤစၢၤက့ၤပှၤ, ဆိၣ်ဂ့ၤက့ၤပဝဲတဂၤဘၣ်တဂၤ, ပဝဲဒီးပဟံၣ်ဖိဃီဖိ ဒုၣ်ထၢဒုသဝီတၢ်အိၣ်ဖှိၣ်ဖိ, ပဝဲတနီၤလၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါမ့ၢ်ဂ့ၤ, ဘၣ်ကွၢ်ဆၢၣ်မဲာ်တၢ်သုးလီၢ်သုးကျဲ ဃ့ၢ်မှံဟးဖျိး, အိၣ်ဆူၣ်လဲၤက့ၤဖံးမၤတဘၣ်လီၢ်ဘၣ်စးခဲလၢာ်, ကစၢ်ဆှၢပှၤ, ကစၢ်ဆိၣ်ဂ့ၤက့ၤပှၤ, ဖှံသးနၤခဲလၢာ်, ပစံးဘျုးက့ၤနၤထဲနပှၤယ့ၣ်ၡူးခရံာ်မံၤအဃိလီၤ. ပၢ်ယွၤဧၢ, အၤမ့ၣ်. လံာ်တၢကွဲးနီၣ်တၢ်အဆၢဒိၣ် 14 ဆၢဖိ 1 ပလၢ 17 အတၢ်ဂ့ၢ်မိၢ်ပှၢ် လၢခ့ခါကျိာ်န့ၣ်အိၣ်ဝဲဒၣ်ခံဘီလီၤ. တၢတမံၤန့ၣ်န့ၣ် စီၤဒၤဝံးအတၢ်ဟူးတၢ်ဂဲၤတဖၣ်လၢဝ့ၢ်ယရူၤၡလ့ၣ်အပူၤ, အဝဲန့ၣ်စီၤဒၤဝံးအိၣ်ဒီးဟံၣ်ဖိဃီဖိ တၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. ဒီးခံမံၤတမံၤအံၤန့ၣ်န့ၣ် တၢ်မၤနၢၤပှၤဖလ့ၡသးဖိတဖၣ် အဆၢဖိ 7 ပလၢအဆၢဖိ 8 ပလၢ 17 လီၤ. တၢတခါန့ၣ် အဆၢဖိ 1 ပလၢ 7 န့ၣ်လီၤ. ဒီးလၢ NIV လံာ်စီဆှံခီပညီညါပူၤန့ၣ် New International Study Bible ညါပူၤန့ၣ် နီၤလီၤဝဲတၢ်ဂ့ၢ်ခံခါလီၤ. တၢတခါန့ၣ်န့ၣ် David's House and Family အဆၢဖိ 1 ပလၢ 7, ဒီးခံခါတခါန့ၣ် David defeats the Philistines စီၤဒၤဝံးမၤနၢၤဝဲဒၣ် ပှၤဖလ့ၡသးဖိသ့ၣ်တဖၣ် အဆၢဖိ 8 ပလၢ 17 န့ၣ်လီၤ. ပဝဲလၢပမၤလိသကိးအီၤန့ၣ်န့ၣ် တၢ်ဂ့ၢ်မိၢ်ပှၢ်မ့ၢ်ဝဲဒၣ် ဂၢၢ်ကျၢၤရ့လး ယွၤပာ်အီၤ, ကစၢ်ယွၤဃုထၢပာ်လီၤဒီးပှၤအံၣ်စရ့လးဖိသ့ၣ်တဖၣ် အိၣ်ဂၢၢ်ဆိးကျၢၤဝဲလီၤ. ယွၤလဲၤမဲာ်ညါမၤနၢၤလီၤ. နမ့ၢ်ပာ်ကစၢ်ယွၤလၢနမဲာ်ညါ, ဒီးကစၢ်ယွၤမ့ၢ်လဲၤတၢ်လၢနမဲာ်ညါန့ၣ် အဝဲန့ၣ်နအိၣ်ဒီးတၢ်မၤနၢၤအံၤန့ၣ်လီၤ. ဂၢၢ်ကျၢၤရ့လး ယွၤပာ်အီၤ, ယွၤလဲၤမဲာ်ညါမၤနၢၤလီၤ. တၢ်ကလုၢ်ထူအီၤန့ၣ်မ့ၢ်ဖဲအဆၢဖိ 20 လီၤ. အဆၢဖိ 20, အဆၢဒိၣ် 14 အဆၢဖိ 20 န့ၣ်န့ၣ် စံးဝဲ, ဒီးစီၤဒၤဝံးသ့ၣ်ညါလၢယွၤပာ်ဂၢၢ်ပာ်ကျၢၤအီၤလၢစီၤပၤလၢအံၣ်စရ့လးအဖီခိၣ်, ဒီးလၢအပာ်ထီၣ်ထီဘီမုၢ်လၢအံၣ်စရ့လးအပှၤဂီၢ်မုၢ်အဃိလီၤ. အဝဲအံၤန့ၣ်န့ၣ် အဘီမုၢ်ကဂၢၢ်ကကျၢၤအဂီၢ်န့ၣ် အဝဲသ့ၣ်ညါဝဲ မ့ၢ်လၢပှၤအဒူၣ်သ့ၣ်တဖၣ်ခဲလၢာ်ခဲဆ့န့ၣ် ဖံးသကိးမၤသကိးတၢ်လၢသူၣ်တဖျၢၣ်ဃီသးတဖျၢၣ်ဃီ, ဒီးအဝဲန့ၣ်မ့ၢ်ဒၣ်ယွၤပာ်ဂၢၢ်ပာ်ကျၢၤအဘီမုၢ်လၢအံၣ်စရ့လးအဘီမုၢ်ခဲလၢာ်, ခီဖျိပှၤအံၣ်စရ့လးဖိသ့ၣ်တဖၣ်အံၤန့ၣ်လီၤ. အဝဲတၢ်ကလုၢ်ထူတၢတဘီလီၤ. တၢ်ကလုၢ်ထူခံဘီတဘီန့ၣ် ဖဲအဆၢဖိ 10 လီၤ. ဒီးစီၤဒၤဝံးသံကွၢ်တၢ်လၢယွၤဒီးစံးဝဲဒၣ်, ယဘၣ်လဲၤထီၣ်ဆူပှၤဖလ့ၡသးဖိအအိၣ်န့ၣ်ဧါ. နကဟ့ၣ်လီၤကွံာ်အီၤလၢယစုပူၤဧါ. ဒီးယွၤစံးဝဲဒၣ်, လဲၤထီၣ်တက့ၢ်, အဂ့ၢ်ဒ်အံၤ, ယကဟ့ၣ်လီၤကွံာ်အီၤလၢနစုပူၤလီၤ. အဃိသတးန့ၣ်ဒီး စီၤဒၤဝံးသံကွၢ်တၢ်လၢကစၢ်ယွၤတဘိယူၢ်ဃီ, ဒီးယွၤအိၣ်ဒီးယွၤလဲၤတၢ်လၢအမဲာ်ညါ, ဒီးအဝဲအဘီမုၢ်န့ၣ်ဂၢၢ်ဝဲကျၢၤဝဲဒၣ်အံၤန့ၣ် အဝဲမ့ၢ်တၢ်ကလုၢ်ထူတဖၣ်လီၤ. ဒီးတၢ်ကတိၤလၢညါန့ၣ်န့ၣ် ကစၢ်ယွၤန့ၣ် ပာ်ဂၢၢ်ပာ်ကျၢၤအဘီအမုၢ်ဒ်လဲၣ်. အဝဲပမ့ၢ်ကွၢ်လၢလံာ်စီဆှံအသီတကတြူၢ်အပူၤ တၢ်အိၣ်ဖှိၣ်သ့ၣ်တဖၣ်န့ၣ် ဂၢၢ်ထီၣ်ကျၢၤထီၣ်ဝဲဒ်လဲၣ်. မ့ၢ်လၢသးစီဆှံဆှၢအဝဲဒၣ်သ့ၣ်တဖၣ်, ဒီးအဝဲသ့ၣ်တဖၣ်န့ၣ် လဲၤတၢ်လၢသးစီဆှံအတၢ်နဲၣ်ကျဲ, ဒီးသးစီဆှံကဟုကယာ်တိစၢၤမၤစၢၤ တၢ်အိၣ်ဖှိၣ်သ့ၣ်တဖၣ်ဒီးတၢ်အိၣ်ဖှိၣ်သ့ၣ်တဖၣ်န့ၣ် ဂၢၢ်ထီၣ်ကျၢၤထီၣ်ဝဲဒၣ်အံၤန့ၣ်လီၤ. ခီပညီန့ၣ်န့ၣ် နစးထီၣ်အလၢတၢ်ပျံၤတၢ်ဖုးအပူၤလီၤ. တၢ်အိၣ်ဖှိၣ် ကစၢ်သးဘိယ့ၣ်ၡူးခရံာ်သံ ဒီးအခီပညီန့ၣ်န့ၣ် ပှၤတၢ်မၢဖိန့ၣ်အိၣ်ဒီးတၢ်ပျံၤတၢ်ဖုး, ဒီးကစၢ်သးဘိယ့ၣ်ၡူးခရံာ်က့ၤထီၣ်, ဒီးအဝဲသ့ၣ်အိၣ်တ့ၢ်ဝဲဒၣ် 120 ဃၣ်ဃၣ်, ဒီးလၢခံအံၤန့ၣ်ဒီးသးစီဆှံဟဲလီၤလၢအဝဲသ့ၣ်တဖၣ်အလိၤ, ဒီးမၤဂၢၢ်မၤကျၢၤထီၣ် တၢ်စူၢ်တၢ်နာ် ဒီးတၢ်အိၣ်မူတၢ်ဖံးတၢ်မၤသ့ၣ်တဖၣ်, ဒီးတၢ်အိၣ်ဖှိၣ်န့ၣ် ဒိၣ်ထီၣ်လဲၢ်ထီၣ်ဝဲလီၤ. အဃိသတးဒီး နကမၤဂၢၢ်မၤကျၢၤယွၤအဘီအမုၢ် အတၢ်အိၣ်အသး လၢနတၢ်အိၣ်ဖှိၣ်အပူၤ, နသးကံၢ်ပူၤ, နဒူနသဝီအပူၤ, နပှၤကလုာ်အပူၤ, အဝဲန့ၣ်မ့ၢ်ဒၣ်လၢဒၣ်ပသန့ၤပသးလၢကစၢ်ယွၤ, ပာ်ယွၤလၢပမဲာ်ညါ ခီဖျိသးစီဆှံအတၢ်နဲၣ်ပှၤကျဲအံၤန့ၣ်လီၤ. အဝဲအံၤန့ၣ်န့ၣ်မ့ၢ်တၢ်ကတိၤလၢညါလီၤ. မၤတၢ်အဆၢ 16 အဆၢဖိ 5 န့ၣ် စံးဝဲဒၣ်, မၤသးဒ်န့ၣ်ဒီးတၢ်အိၣ်ဖှိၣ်တဖၣ် ဂၢၢ်ထီၣ်ကျၢၤထီၣ်လၢတၢ်စူၢ်တၢ်နာ်ဒီးအါထီၣ်ဂီၢ်ထီၣ် ကိးမုၢ်နံၤမုၢ်နၤဒဲးလီၤ. အဃိသတးန့ၣ်ဒီး တၢ်အိၣ်ဖှိၣ်ဂၢၢ်ထီၣ်ကျၢၤထီၣ်လၢတၢ်စူၢ်တၢ်နာ် အါထီၣ်ဂီၢ်ထီၣ်ဝဲဒၣ် ကိးမုၢ်နံၤမုၢ်နၤဒဲး ခီဖျိသးစီဆှံအတၢ်နဲၣ်ကျဲဒီးအိၣ်ဒီးအဝဲသ့ၣ်ဒီးဆှၢအဝဲသ့ၣ်အံၤန့ၣ်လီၤ. အဝဲမ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်န့ၣ် စိာ်ဆှၢမၤစၢၤသူၣ်ယွၤဟံၣ် ရ့လးဘီမုၢ်ကျၢၤလီၤတံၢ်အံၤန့ၣ်လီၤ. အဃိသတးန့ၣ် အဝဲသ့ၣ်တဖၣ်န့ၣ် ကစိာ်ထီၣ်ဝဲဒၣ် ကဆှၢဝဲဒၣ် အခီပညီန့ၣ်န့ၣ် တၢ်လၢတၢ်ကဘှီထီၣ်မၤထီၣ် တၢ်လုၢ်ဟံၣ်အဂီၢ် အဃိသတးန့ၣ် သ့ၣ်ညါဝဲဒၣ်လၢပှၤစီၤပၤအဂၤထံကီၢ်အဂၤဒၣ်လဲာ်န့ၣ် ဆှၢန့ၢ်စီၤဒၤဝံးလၢ တၢ်မၤစၢၤအဃိသတးန့ၣ် သ့ၣ်ညါဝဲဒၣ်လၢ ယွၤကမၤဂၢၢ်မၤကျၢၤအဘီအမုၢ်အံၤန့ၣ်လီၤ. အဝဲန့ၣ်စိာ်ဆှၢမၤစၢၤသူၣ်ယွၤဟံၣ်, အဝဲန့ၣ်ပှၤစိာ်ဖိန့ၣ်လီၤ. ပှၤစိာ်ဖိ စိာ်ဒီးစံဒိၣ်ယဲန့ၣ် အိၣ်ဝဲဒၣ်လၢ အခီပညီန့ၣ်န့ၣ် ကီၢ်အံၣ်စရ့လးအကလံၤစိးတခီ လၢပီၣ်လဲၣ်ကၢၢ်နံၤ ဒီးအဝဲသ့ၣ်တဖၣ်န့ၣ်အိၣ်ဒီး အခီပညီန့ၣ် ကစၢၢ်ကလိ သ့ၣ်မုၢ်ဝၣ်ဘိ တၢ်မဲတၢ်မါသ့ၣ်တဖၣ် ဒီးအဝဲသ့ၣ်ဆှၢလီၤဝဲဒၣ် အဝဲအဃိသတးန့ၣ်ဒီး သ့ၣ်ညါလၢယွၤအဘီအမုၢ်န့ၣ် ကအိၣ်ဂၢၢ်အိၣ်ကျၢၤဒၣ် လၢအစုပူၤအံၤန့ၣ်လီၤ. အဝဲအံၤန့ၣ်မ့ၢ်ဖဲအဆၢဖိ 1 ဒီး 2 လီၤ. ဒီးစိာ်စီၤပၤဃံရၣ် မၢလီၤကလုၢ်တဖၣ်ဆူစီၤဒၤဝံးအအိၣ်, ဒီးဟ့ၣ်ယုၢ်သ့ၣ်ဆိအ့ရ့ၣ်တဖၣ်, ဒီးပှၤမၤတၢ်လၢလၢၢ်သ့, ပှၤမၤတၢ်လၢသ့ၣ်သ့, ဒီးအဝဲသ့ၣ်မၤစီၤဒၤဝံးအဟံၣ်တဖျၢၣ်လီၤ. အခီပညီန့ၣ် စီၤဒၤဝံးအကဘှီထီၣ်တၢ်လုၢ်ဟံၣ်, အဝဲအံၤန့ၣ်န့ၣ်ဒီး ဒ်သိးဒီး ကကတဲာ်ကတီၤဝဲလီၤ. ကစၢ်ယွၤဒ်ဒီးတမၢအဝဲဘှီဝဲဘၣ်, အဖိခွါမး အဝဲကဘှီဘၣ် တၢ်လုၢ်ဟံၣ် ဘၣ်ဆၣ်က့လၢအစိၤအဆၢကတီၢ်န့ၣ်ဒီး အဝဲဆှၢန့ၣ် ပှၤလၢစိာ်ယဲန့ၣ် ဆှၢလီၤသ့ၣ်ဆိအ့ရ့ၣ်, ဒီးပှၤစုသ့မၤတၢ်ယဲန့ၣ် မၤလၢသ့ၣ်တနီၤ မၤလၢလၢၢ်သ့တနီၤယဲန့ၣ် အဝဲဆှၢလီၤဝဲဒၣ်လီၤ. အဆၢဖိ 2 ယဲန့ၣ်န့ၣ် ဒီးစီၤဒၤဝံးသ့ၣ်ညါဝဲလၢယွၤပာ်ဂၢၢ်ပာ်ကျၢၤလၢစီၤပၤလၢအံၣ်စရ့လးအဖီခိၣ်, ဒီးလၢအပာ်ထီၣ်ထီဘီမုၢ်လၢအံၣ်စရ့လးအပှၤဂီၢ်မုၢ်အဃိလီၤ. အဃိသတးန့ၣ်န့ၣ်ဒီး မ့ၢ်လၢပှၤအံၣ်စရ့လးဖိဆဲန့ၣ်အိၣ်ဒီး တၢ်ဃူတၢ်ဖိးသူၣ်တဖျၢၣ်ဃီသးတဖျၢၣ်ဃီအဃိသတးန့ၣ် တုၤလၢ ထံကီၢ်အဂုၤအဂၤ စီၤပၤအဂုၤအဂၤသ့ၣ်တဖၣ်ဒၣ်လဲာ် ဆှၢလီၤတၢ်မၤစၢၤအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤ ဒၤဝံးဒိးဖှူစီၤပၤထီၣ်, အဝဲန့ၣ်စီၤဒၤဝံးန့ၣ် အဝဲန့ၣ်ဘၣ်တၢ်ဒိးဖှူအီၤလၢစီၤပၤဒီး အဝဲအကဲထီၣ်ဝဲဒၣ်စီၤပၤလီၤ. ဖလ့ဟဲထီၣ်ဒုးတၢ်အဂီၢ် ဒီးပှၤဖလံးစတံဖိဆဲန့ၣ် ဟဲထီၣ်ဝဲဒၣ်လၢ ကဒုးတၢ်ဒီးအခီပညီန့ၣ် ပှၤအံၣ်စရ့လးဖိသ့ၣ်တဖၣ်အဂီၢ်လီၤ. ဒၤဝံးဒိးဖှူစီၤပၤထီၣ် ဖလ့ဟဲထီၣ်ဒုးတၢ်အဂီၢ်အံၤန့ၣ်လီၤ. အဆၢဖိ 3 ပလၢ 9 လီၤ. ဒီးစီၤဒၤဝံးဟံးန့ၢ်အမါတဖၣ်လၢယရူၤၡလ့ၣ်အပူၤ, ဒီးစီၤဒၤဝံးထီၣ်ဖိဒ်ဖိမုၣ်တဖၣ် ဖိခွါတဖၣ်လီၤ. အခီပညီန့ၣ် အဝဲဒၣ် အဘီမုၢ်ဒီးအဝဲအဟံၣ်ဖိဃီဖိဆဲန့ၣ် အါထီၣ်ဂီၢ်ထီၣ်, ဒီးအံၤမ့ၢ်အဖိမုၣ်လၢအအိၣ်ဖျဲၣ်လၢအဂီၢ်လၢယရူၤၡလ့ၣ်အပူၤတဖၣ် အမံၤစီၤၡမူၤ, အဖိလၢအအိၣ်ဖျဲၣ်ထီၣ်လၢအဂီၢ်လၢယရူၤၡလ့ၣ်အပူၤတဖၣ် အမံၤ စီၤၡမူၤ, စီၤၡိဘၤ, ဒီးစီၤနၤတၢ်, စီၤၡလိမိၤ, စီၤဃံးဘယၤ, ဒီးစီၤအလံၡုၣ်, ဒီးစီၤအ့လပၤလ့း, ဒီးစီၤနိကၤ, ဒီးစီၤန့ၣ်ဖ့, ဒီးစီၤယၤဖံ, ဒီးစီၤလံၡမၤ, ဒီးစီၤဘဂ့လယၤဒၤ, ဒီးစီၤအလံဖလ့လးလီၤ. ဒီးတုၤပှၤဖလ့ၡသးဖိနၢ်ဟူဝဲလၢ ပှၤဖှူစီၤဒၤဝံးလၢစီၤပၤလၢအံၣ်စရ့လးခဲလၢာ်အဖီခိၣ်ဒီး ပှၤဖလ့ၡသးဖိခဲလၢာ် ဟဲဃုစီၤဒၤဝံးလီၤ. ဒီးစီၤဒၤဝံးနၢ်ဟူဝဲ, ဒီးလဲၤလီၤဝဲဆူအအိၣ်လီၤ. ဒီးပှၤဖလ့ၡသးဖိဟဲဝဲဒီးတလၤထီၣ်အသးလၢကစၢၢ်ကဆူရဖံဒံၣ်အပူၤလီၤ. အဃိသတးန့ၣ်ဒီး ဘီမုၢ်အသီလၢကအိၣ်ထီၣ်ဝဲန့ၣ် အဝဲဒုၣ်ဒါသ့ၣ်တဖၣ်န့ၣ် တသးလီဝဲဘၣ်. ဒီးဒ်အဝဲသ့ၣ်တဖၣ်မၤနၢၤဝဲ စီၤစီလူး, စီၤပၤစီၤစီလူးအသိးန့ၣ်ဒီး အဝဲသ့ၣ်တဖၣ်စ့ၢ်ကီး အဲၣ်ဒိးမၤနၢၤဝဲ စီၤဒၤဝံးလၢအထီၣ်ပှၤဖှူအီၤလၢစီၤပၤဒီးကထီၣ်စီၤပၤအဃိသတးန့ၣ်ဒီး အဝဲဒၣ်သ့ၣ်တဖၣ်န့ၣ် ဟဲထီၣ်ထီဒါ စီၤဒၤဝံးအံၤန့ၣ်လီၤ. အဝဲအံၤန့ၣ် မ့ၢ်တၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤန့ၣ်န့ၣ် 20 ပျ့ဟဲထီဒါ ပှၤဖလ့ၡသးဖိန့ၣ် ဟဲထီဒါ ပှၤအံၣ်စရ့လးဖိခံဘျီန့ၣ်လီၤ. 20 ပျ့ဟဲထီဒါ မၤနၢၤယွၤလဲၣ်အမဲာ်ညါ, ဒီးအဝဲသ့ၣ်တဖၣ်န့ၣ် စီၤဒၤဝံးသံကွၢ်တၢ်လၢကစၢ်ယွၤ, ဒီးကစၢ်ယွၤန့ၣ်ကအိၣ်ဒီးအီၤ, ဒီးကစၢ်ယွၤတဲအီၤလၢ လဲၤတက့ၢ်, နကမၤနၢၤတၢ်လီၤ. ကစၢ်ယွၤအိၣ်ဒီးစီၤဒၤဝံး, ဒီးကစၢ်ယွၤလဲၤတၢ်လၢအမဲာ်ညါ ဒီးအဝဲဒၣ်မၤနၢၤတၢ်အံၤန့ၣ်လီၤ. အဝဲမ့ၢ်ဖဲအဆၢဖိ 10 ပတုၤလၢ 17 လီၤ. ဒီးစီၤဒၤဝံးသံကွၢ်တၢ်လၢယွၤဒီးစံးဝဲဒၣ်, ယဘၣ်လဲၤထီၣ်ဆူပှၤဖလ့ၡသးဖိအအိၣ်န့ၣ်ဧါ, နကဟ့ၣ်လီၤကွံာ်အီၤလၢယစုပူၤဧါ. ဒီးယွၤစံးဝဲဒၣ်, လဲၤထီၣ်တက့ၢ်, အဂ့ၢ်ဒီးယဟ့ၣ်လီၤကွံာ်အီၤလၢနစုပူၤလီၤ. ဒီးအဝဲသ့ၣ်တဖၣ်န့ၣ် ဟဲဝဲဆူ ဘရလး ပရၤစံၤ, ဒီးစီၤဒၤဝံးကျီကွံာ်အီၤဖဲန့ၣ်, ဒီးစီၤဒၤဝံးစံးဝဲဒၣ်, ယွၤဘျၢၣ်ဖျိတၢ်လၢယဒုၣ်ဒါအလိၤလၢယစုပူၤ ဒ်ထံဘၢၣ်ဖျိတၢ်အသိးန့ၣ်လီၤ. မၤသးဒ်န့ၣ်ဒီးယူၢ်ဝဲတၢ်လီၢ်အမံၤလၢ ဘရလး ပရၤစံၤလီၤ. ဒီးအဝဲသ့ၣ်တဖၣ်န့ၣ် လဲၤသဒၣ်အတၢ်ဂီၤဖဲန့ၣ်, ဒီးစီၤဒၤဝံးမၤလိာ်တၢ်, ဒီးပှၤဆူးထီၣ်ကွံာ်အီၤလၢမ့ၣ်အူလီၤ. အဝဲသ့ၣ်ဆူဒီးအတၢ်ဂီၤတၢ်ဖီၣ်ယဲန့ၣ်အိၣ်တ့ၢ်, ဒီးအဝဲန့ၣ်န့ၣ် စီၤဒၤဝံးမၢပှၤဆူးထီၣ်ကွံာ်အီၤလၢမ့ၣ်အူလီၤ. ဒီးပှၤအံၣ်စရ့လးဖိဟဲထီၣ်ကဒီးဆူဒီးတလၤထီၣ်အသးလၢကစၢၢ်ကဆူအပူၤလီၤ. အဝဲန့ၣ်အိၣ်ဒၣ် ရဖံဒံၣ်လီၤ. အဝဲအံၤန့ၣ်န့ၣ် ကိးဒၣ်လၢတၢ်လီၢ်ဝဲအံၤန့ၣ်န့ၣ် few miles southwest of Jerusalem. အဝဲမၤနၢၤဝဲတဘျီဝံၤလံ, ဒီးပှၤဟဲထီၣ်ကဒီးလၢခံတဘျီန့ၣ်လီၤ. ပှၤဖလ့ၡသးဖိဟဲထီၣ်ကဒီးတစု ဒီးတလၤထီၣ်အသးလၢကစၢၢ်ကဆူ အဝဲရဖံဒံၣ်အီၤလီၤ. ဒီးစီၤဒၤဝံးသံကွၢ်ကဒီးတၢ်လၢယွၤဒီးယွၤစံးဘၣ်အီၤ, လဲၤထီၣ်ပိာ်အခံတဂ့ၤ, ဃၣ်ကပၤလၢအအိၣ်ဒီးဟဲဆူအအိၣ်သဃီဒီးပံၤသလိ ပကၤတဖၣ်တက့ၢ်. ဒီးတၢ်ကမၤအသးလၢ တုၤနနၢ်ဟူတၢ်အသီၣ်လၢပံၤသလိ ပကၤအခံန့ၣ်ဒီး နဘၣ်လဲၤဒုးတၢ်လီၤ. အဂ့ၢ်ဒ်အံၤ, အခါဖဲန့ၣ် ယွၤလဲၤတၢ်လၢနမဲာ်ညါ ဒ်သိးကျီကွံာ်ပှၤဖလ့ၡသးအသုးမုၢ်န့ၣ်လီၤ. ဒီးစီၤဒၤဝံးမၤဝဲဒ်ယွၤမၤလိာ်အီၤအသိး, ဒီးပှၤကျီကွံာ်ပှၤဖလ့ၡသးဖိအသုးမုၢ်လၢကံးဘိၣ်ပၢၢ်လၢက့စ့းလီၤ. အဝဲအံၤန့ၣ်န့ၣ် ကယံာ်ဝဲဒၣ် အခီပညီန့ၣ် 50 miles န့ၣ်လီၤ. ကယံာ်ဝဲဒၣ်ဒီးဝ့ၢ်ယရူၤၡလ့ၣ် 15 မံးလး. All other nations heard it and feared him. အခီပညီ ပှၤကလုာ်အဂၤသ့ၣ်တဖၣ်စ့ၢ်ကီး နၢ်ဟူဝဲဒၣ် လၢဝ့ၢ်ယရူၤၡလ့ၣ်အကပိာ်ကပၤ အဝဲ 15 မံးလး နၢ်ဟူဝဲဒၣ်လၢ စီၤဒၤဝံးမၤနၢၤတၢ်ဒီးအဝဲအံၤန့ၣ်န့ၣ် ပှၤခဲလၢာ်န့ၣ်ပျံၤအီၤလီၤ. အဆၢဖိ 15 ဒီးစီၤဒၤဝံးအမံၤဟူထီၣ်သါလီၤလၢကီၢ်ကိးဘ့ၣ်ဒဲးအပူၤ, ဒီးယွၤဒုးပျံၤပှၤကလုာ်ခဲလၢာ်လၢအီၤလီၤ. အဃိသတး နမ့ၢ်ပာ်ဒိၣ်ကစၢ်ယွၤ, နမ့ၢ်ပာ်ကစၢ်ယွၤလၢနမဲာ်ညါ, ဒီးနမ့ၢ်သံကွၢ်တၢ်လၢကစၢ်ယွၤ လၢနတၢ်အိၣ်မူတၢ်ဖံးတၢ်မၤဒီး ကစၢ်ယွၤကနဲၣ်နၤကျဲ, ကဆိၣ်ဂ့ၤနၤ, ဒီးနကမၤနၢၤတၢ်ဒီးပှၤကလုာ်ခဲလၢာ်အိၣ်လၢနကပိာ်ကပၤယဲန့ၣ် ကပျံၤနၤအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပၢ်သးဘိယွၤဧၢ, ပတၢ်အံၤပှဲၤဒီးတၢ်စံးဘျုးက့ၤနၤလီၤ. တၢ်အိၣ်မူတၢ်မၤနၢၤန့ၣ်အိၣ်ဒၣ်လၢကစၢ်ယွၤအစုပူၤလီၤ. လၢတၢ်န့ၣ်အဃိသတး ပကအိၣ်ဒီးတၢ်ပာ်ဒိၣ်ကစၢ်, တၢ်အဲၣ်ကစၢ်, တၢ်သန့ၤပသးလၢကစၢ်ယွၤ, ပကသံကွၢ်တၢ်ဒီးကစၢ်ယွၤဒီး ပကသ့ၣ်ညါလၢကစၢ်ယွၤမၤဂၢၢ်မၤကျၢၤ ယွၤအဘီအမုၢ်ခီဖျိ ပှၤလၢအစူၢ်က့ၤနာ်က့ၤအီၤဒီးဒိကနၣ်အီၤအံၤန့ၣ်လီၤ. အဃိသတး ပကမ့ၢ်ကစၢ်ယွၤအဖိသ့ၣ်တဖၣ်လၢအစူၢ်နာ်ဒိကနၣ်ကစၢ်ယွၤ, သန့ၤပသးလၢကစၢ်ယွၤဒီး ပကအိၣ်ဒီးယွၤအတၢ်မၤနၢၤထီဘိတဘိယူၢ်ဃီလၢပတၢ်အိၣ်မူပူၤကသ့န့ၣ် မၤစၢၤက့ၤပှၤတက့ၢ်. ဆိၣ်ဂ့ၤက့ၤပှၤကလုာ်ပှၤကညီ သုးရ့ၣ်သုးရဲၣ် သုးဒ့သုးတြၢ်သုးဆၣ် ဒီးသူၣ်ဒူသးဒူသ့ၣ်တဖၣ် ကပာ်ကစၢ်ယွၤလၢမဲာ်ညါတဘိယူၢ်ဃီဒီးကမၤနၢၤဒုၣ်ဒါသ့ၣ်တဖၣ်, ဒီးယွၤအဘီအမုၢ်အတၢ်တီတၢ်လိၤကသူၣ်လီၤကွံာ် ကသူၣ်ထီၣ်အသးလၢအဆိအချ့, ဒီးတၢ်အၢတၢ်သီတၢ်ခံးတၢ်နၤ တၢ်ဟးဂူာ်ဟးဂီၤသ့ၣ်တဖၣ်အံၤ ကလဲၤပူၤကွံာ်ပှၤခဲလၢာ်ကသ့ဒၣ်ဝဲ. မၤစၢၤဒီးဆိၣ်ဂ့ၤပှၤလၢ ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ, နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤဆူ